ခဲအံၤန့ၣ် ယကတဲပၠးဝဲဒၣ်သုမိၢ်လုၢ်ဒိၣ်ပှ့ၤဒိၣ်နွံဂၤလၢလံာ်စီဆှံအပူၤန့ၣ်လီၤ. ဒီးတချုးဒံးတဲပၠးသုဒံးဘၣ်န့ၣ် ဝံသးစူၤ follow ဝဲဒၣ် The Karen Post Facebook page ဒီး subscribe စ့ၢ်ကီးဝဲဒၣ် The Karen Post YouTube channel န့ၣ်တက့ၢ်. ကဲ, မိၢ်လုၢ်ဒိၣ်ပှ့ၤဒိၣ်နွံဂၤလၢလံာ်စီဆှံပူၤ အဆိကတၢၢ်တဂၤန့ၣ် မ့ၢ်ဝဲဒၣ် Eve လၢပကိးဝဲဒၣ်လၢနီၢ်အံၤအုန့ၣ်လီၤ. နီၢ်အံၤအုမ့ၢ်ဝဲဒၣ်ပိာ်မုၣ်ဆိကတၢၢ်တဂၤတကးဒံးဘၣ် မ့ၢ်စ့ၢ်ကီးဝဲဒၣ်ဟီၣ်ခိၣ်ဖိခဲလၢာ်အမိၢ်န့ၣ်လီၤ. လၢလံာ် 1 မိၤၡ့ အဆၢဒိၣ် 2 အဆၢဖိ 18 ဖဲန့ၣ်န့ၣ် ကစၢ်ယွၤစံးဝဲဒၣ်လၢ ပိာ်ခွါတဝဲအိၣ်ထဲတဂၤတဂ့ၤဘၣ်. လၢတၢ်န့ၣ်အဃိန့ၣ် ကစၢ်ယွၤတ့လီၤဝဲဒၣ် Eve လၢအမ့ၢ်ဝဲဒၣ်နီၢ်အံၤအု လၢစီၤအၤဒၣ်အဂီၢ်တဝဲန့ၣ်လီၤ. ဒီးနီၢ်အံၤအုအဖိအိၣ်ဝဲဒၣ်တဘျုးဂၤ, ဘၣ်ဆၣ်ဒီးအဖိလၢပသ့ၣ်ညါလၢ လံာ်စီဆှံယဲၢ်ထီၣ်ဝဲဒၣ်လၢပကိးဂၤဒဲးသ့ၣ်ညါညီနုၢ်န့ၣ် မ့ၢ်ဝဲဒၣ်စီၤကၤယံၤ ဒီးစီၤဟ့းဘ့းလးန့ၣ်လီၤ. နီၢ်အံၤအုမ့ၢ်ဝဲဒၣ်စီၤကၤယံၤဒီးစီၤဟ့းဘ့းလးအမိၢ်န့ၣ်လီၤ. နီၢ်အံၤအုမ့ၢ်ဝဲဒၣ်ပိာ်မုၣ်ဆိကတၢၢ်တဂၤလၢလဲၤခီဖျိဘၣ်ဒၣ် ပိာ်မုၣ်တၢ်လဲၤခီဖျိလၢအမ့ၢ်ဝဲဒၣ်တၢ်အိၣ်ဃုာ်အိၣ်သး ဒီးတၢ်အိၣ်ဖျဲၣ်ဖိမ့ၢ်တၢ်လၢအဆါဝဲဒၣ်ထဲလဲၣ် လၢနထိၣ်တြီၤအီၤတသ့ဘၣ်. တကးဒံးဘၣ် အဝဲလဲၤခီဖျိဘၣ်စ့ၢ်ကီးတၢ်သးအုးဖးဒိၣ် လၢပၢ်ကစၢ်ယွၤနီၢ်ဟးထီၣ်ဝဲဒၣ်အီၤ လၢဟ့ၣ်ဒံးတၢ်သးလီၤလၢအတၢ်ဒဲးဘးအဃိ, တကးဒံးဘၣ်န့ၣ် အဝဲမ့ၢ်စ့ၢ်ကီးဒၣ်ပိာ်မုၣ်တဂၤလၢလဲၤခီဖျိဘၣ်တၢ်စုဆူၣ်ခီၣ်တကး လၢအဖိမၤဝဲဒၣ် လၢအမ့ၢ်ဒၣ်နီၢ် စီၤကၤယံၤတဝဲမၤသံဝဲဒၣ်အပုၢ်စီၤဟ့းဘ့းလးန့ၣ်လီၤ. အဃိသတးန့ၣ် တၢ်လၢပကဲမိၢ်န့ၣ် ပအဲၣ်ဒိးလၢပဖိသ့ၣ်တဖၣ်အဲၣ်လိာ်ကွံလိာ်သးအဃိန့ၣ်နီၢ် နီၢ်အံၤအုတဝဲ ထံၣ်ဘၣ်ဝဲဒၣ်အဖိတဝဲမၤသံ အဖိဒိၣ်မၤသံက့ၤအပုၢ်တဝဲဒ်န့ၣ်နီၢ် အသးကဘၣ်ဒိဝဲဒၣ်ဆံးအါလဲၣ်န့ၣ်နီၢ် အဝဲန့ၣ်မိၢ်သ့ၣ်တဖၣ်ကဒဲကဒဲ ဒီးပိာ်မုၣ်သ့ၣ်တဖၣ်န့ၣ် ဒိသူၣ်ဒိသးသ့ဝဲဒၣ်န့ၣ်လီၤ. ဒီးပှၤခံဂၤတဂၤလၢလံာ်စီဆှံပူၤ မိၢ်ခံဂၤတဂၤန့ၣ် မ့ၢ်ဒၣ် စီၤအံၤစဲးအမိၢ်နီၢ် Isaac အမိၢ်လၢအကဲဝဲဒၣ် နီၢ်စၤရါ လၢတၢ်ကိးဝဲဒၣ်လၢ Sarah န့ၣ်လီၤ. နီၢ်စၤရါမ့ၢ်ဒၣ်စီၤအၤဘြၤဟၣ်အမါ, ဒီးလၢလံာ် 1 မိၤၡ့အဆၢဒိၣ် 17 အဆၢဖိ 16 ဖဲန့ၣ်န့ၣ် ကစၢ်ယွၤအၢၣ်လီၤဝဲဒၣ် နီၢ်စၤရါဒီးစီၤအၤဘြၤဟၣ်လၢ ကစၢ်ယွၤကဟ့ၣ်ဝဲဒၣ်အီၤအဖိခွါတဂၤ, ဒီးအဝဲကကဲထီၣ်ဝဲဒၣ် the mother of nations နီၢ် ဘီမုၢ်သ့ၣ်တဖၣ်အမိၢ်န့ၣ်လီၤ. ဘၣ်ဆၣ်ဒီးနီၢ်စၤရါဒ်ပိာ်မုၣ်အဂၤအသိးလီၤ အသးပှၢ်နီၢ် တဆိကမိၣ်လၢအဖိကအိၣ်လၢၤဘၣ်နီၢ်. လၢတၢ်န့ၣ်အဃိန့ၣ် အဝဲမၢဝဲဒၣ်လၢအဝၤလဲၤမံဃုာ်ဒီး အကုၢ်ပိာ်မုၣ်လၢအမ့ၢ်ဒၣ်နီၢ်ဟ့ကၤတဝဲနီၢ်. အဃိသတးန့ၣ် ဟ့ကၤတဝဲန့ၣ်နီၢ် မ့ၢ်ကုၢ်ပိာ်မုၣ်အဃိန့ၣ် ဖဲအံၤန့ၣ် နကထံၣ်ဘၣ်ဒီး တၢ်လၢပိာ်မုၣ်သ့ၣ်တဖၣ်အ feeling န့ၣ်မ့ၢ်တၢ်ဒ်လဲၣ်နီၢ်. လၢခံန့ၣ်နီၢ် အဝဲဒီးနီၢ် နီၢ်စၤရါဒီးဟ့ကၤန့ၣ် အ jealous လိာ်သးနီၢ်. အဝဲန့ၣ်ဟ့ကၤန့ၣ် ပာ်ကဖၢလၢသးလၢအအိၣ်ဖျဲၣ်န့ၢ်ဝဲဒၣ်စီၤအၤဘြၤဟၣ်အဖိခွါ လၢအမ့ၢ်ဒၣ်စီၤအံၣ်ၡမ့လး, ဒီးဖဲန့ၣ်န့ၣ်နီၢ် ဒ်ဟီၣ်ခိၣ်ဖိန့ဆၢၣ်အသိးနီၢ် နီၢ်စၤရါစ့ၢ်ကီးန့ၣ် jealous ဝဲဒၣ် ဒီးမၢဝဲဒၣ် စီၤအၤဘြၤဟၣ်နီၢ်ဟးထီၣ်ကွံာ်ဒၣ်နီၢ်ဟ့ကၤမ့ၢ်ဧါနီၢ်. အဃိသတးန့ၣ်နီၢ် အဝဲန့ၣ်ပာ်ဖျါထီၣ်ဝဲဒၣ်လၢ ကစၢ်ယွၤဆိၣ်ဂ့ၤဝဲဒၣ်နီၢ်စၤရါ, နီၢ်စၤရါတဝဲန့ၣ်နီၢ် ကဲထီၣ်ဝဲဒၣ်ဘီမုၢ်သ့ၣ်တဖၣ်အမိၢ်နီၢ်. ဘၣ်ဆၣ်ဒီးဖဲအံၤန့ၣ် ပာ်ဖျါထီၣ်စ့ၢ်ကီးဝဲဒၣ်လၢ ဟီၣ်ခိၣ်ဖိန့ဆၢၣ်အသိး အဝဲမ့ၢ်စ့ၢ်ကီးဒီးမိၢ်တကးဒံးဘၣ် ပိာ်မုၣ်တဂၤလၢအိၣ်ဒီးတၢ်သးဒ့ဒီတဘျီ လၢန့ဆၢၣ်အသိးနီၢ် ဆိကမိၣ်ဝဲဒၣ်တၢ်လၢကဲထီၣ်တသ့ဘၣ်. ဘၣ်ဆၣ်ဒီးကစၢ်ယွၤမၤဝဲဒၣ်တၢ်ကဲထီၣ်သ့ခဲလၢာ်န့ၣ်လီၤ. ဒီးမိၢ်သၢဂၤတဂၤလၢလံာ်စီဆှံပူၤန့ၣ်နီၢ် မ့ၢ်ဝဲဒၣ် စီၤယၤကိာ်ဒီးစီၤယ့ၡူးအမိၢ် လၢအမ့ၢ်ဝဲဒၣ်နီၢ်ရဘက်ကာန့ၣ်လီၤ. ရဘက်ကာတဝဲန့ၣ် အဝဲမ့ၢ်ဝဲဒၣ်နီၢ် စီၤအံၤစဲးအမါနီၢ်, ဒီးကစၢ်ယွၤဆိၣ်ဂ့ၤဝဲဒၣ်အီၤ, ကစၢ်ယွၤတဲဝဲဒၣ်အီၤလၢနီၢ် အဝဲန့ၣ် ဘီမုၢ်ခံဘ့ၣ်တဝဲနီၢ် ကအိၣ်ထီၣ်ဝဲဒၣ်လၢနဒၢလီၢ်ပူၤတဝဲ, ဒီးအဝဲန့ၣ် ပှၤခံဂၤအံၤန့ၣ် ကလီၤဖးဝဲဒၣ် ကကဲထီၣ်ဒၣ်ဘီမုၢ်ဖးဒိၣ်ခံဘ့ၣ်, ဘျီဒ်န့ၣ်နီၢ် ပှၤဒိၣ်တဝဲန့ၣ် ကဘၣ်ကဲပျဲၢ်န့ၢ်ဝဲဒၣ် ပှၤအဆံနီၢ်, စံးတၢ်န့ၣ်နီၢ် စီၤယ့ၡူးတဝဲန့ၣ်နီၢ် အတၢ်ဆိၣ်ဂ့ၤတဝဲန့ၣ် ဘၣ်ဟ့ၣ်လီၤဝဲဒၣ်လၢစီၤယၤကိာ်တဝဲနီၢ်, ဒီးစီၤယၤကိာ်အဖိအလံၤအလံၤလိၤသ့ၣ်တဖၣ်န့ၣ် ကဲဒိၣ်ကဲပှၢ်ဒီးလဲၤထီၣ်လဲၤထီဒီး မ့မ့ၢ်ဒၣ်စီၤယ့ၡူးန့ၣ်နီၢ် ကဘၣ်ကဲန့ၢ်ဝဲဒၣ်အဝဲသ့ၣ်အပျဲၢ်ကန့ၣ်မ့ၢ်နီၢ်. အဝဲန့ၣ်နကထံၣ်ဘၣ်ဒၣ်လၢ လံာ် 1 မိၤၡ့အဆၢဒိၣ် 25 အဆၢဖိ 24 ဖဲန့ၣ်နီၢ်. ဒီးဖဲန့ၣ် နကထံၣ်ဘၣ်ဒၣ် နီၢ်ရဘက်ကာမ့ၢ်ဝဲဒၣ်မိၢ်တဂၤလၢအကူၣ်သ့နီၢ်, အဖိန့ၣ်ခံဂၤလၢာ်န့ၣ်အဲၣ်ဝဲလီၤ. ဘၣ်ဆၣ်ဒီးနီၢ် ဖိဖဲလဲၣ်တဂၤနီၢ် အတၢ်ပာ်သူၣ်ပာ်သးအိၣ်ဒ်လဲၣ်နီၢ်, ဖိဖဲလဲၣ်တဂၤအိၣ်ဒီးတၢ်သးကညီၤ အိၣ်ဒီးတၢ်အဲၣ်တၢ်ကွံလဲၣ်, ဖိဖဲလဲၣ်တဂၤမ့ၢ်ဖိလၢအအိၣ်ဒီးအဆူၣ်အကိၤလဲၣ်န့ၣ် အဝဲသ့ၣ်ညါဝဲဒၣ်အဃိသတးန့ၣ် အဝဲဒ်မ့ၢ်မိၢ်တဂၤအသိးန့ၣ်နီၢ် တၢ်ဆိၣ်ဂ့ၤန့ၣ်ကြၢးန့ၢ်ဘၣ်လၢနီၢ် အဖိဖဲလဲၣ်တဂၤန့ၣ် အဝဲသ့ၣ်ညါဝဲဒၣ်. အဃိသတးန့ၣ် ဒ်ပဝဲကိးဂၤဒဲးအသိးလီၤနီၢ် မိၢ်သ့ၣ်တဖၣ်န့ၣ် ပသ့ၣ်ညါဝဲဒၣ် တၢ်လၢပဖိသ့ၣ်တဖၣ်န့ၣ် အသကဲာ်ပဝးတဂၤတဂၤတဒ်သိးဘၣ်နီၢ်, အမ့ၢ်ဟဲလီၤလၢဒၢလီၢ်တဖျၢၣ်ဃီဒၣ်လဲာ်န့ၣ် ပဖိတဂၤဒီးတဂၤန့ၣ် အလီၤဆီလိာ်သးန့ၣ်နီၢ် မိၢ်ကိးဂၤဒဲးန့ၣ်နီၢ် ပလီၢ်ဂာ်ဒၣ်ဒ်နီၢ် နီၢ်ရဘက်ကာလၢအမ့ၢ်ဝဲဒၣ် စီၤယၤကိာ်ဒီးစီၤယ့ၡူးအမိၢ်နီၢ် ပသ့ၣ်ညါဝဲဒၣ်ပဖိသ့ၣ် လုာ်ဒိၣ်ပှ့ၤဒိၣ်လွံၢ်ဂၤတဂၤလၢလံာ်စီဆှံပူၤန့ၣ် မ့ၢ်ဝဲဒၣ် စီၤမိၤၡ့အမိၢ် နီၢ်ယိၤကဘ့းန့ၣ်လီၤ. နီၢ်ယိၤကဘ့းတဝဲန့ၣ်နီၤ နကထံၣ်ဘၣ်ဝဲဒၣ်အဂ့ၢ်အကျိၤလၢလံာ်ခံမိၤၡ့ဖဲန့ၣ်နီၤ, ဒီးလံာ်ခံမိၤၡ့အဆၢဒိၣ် 2 အဆၢဖိ 9 တုၤလၢ 10 ဖဲန့ၣ် နကထံၣ်ဘၣ်ဝဲဒၣ်လၢအဝဲမၤပူၤဖျဲးဝဲဒၣ်အဖိခွါ စီၤမိၤၡ့ဒ်လဲၣ်န့ၣ်လီၤ. အဃိသတးန့ၣ် နီၢ်ယိၤကဘ့းတဝဲ မ့ၢ်မိၢ်တဂၤလၢအိၣ်ဖျဲၣ်ထီၣ်ဝဲဒၣ်အဖိ ဖဲလၢဖၤရိၤတဝဲန့ၣ်နီၤ ဃုမၤသံဝဲဒၣ်ပှၤဧ့ၤဘြံၤဖိသ့ၣ်တဖၣ်အဖိပိာ်ခွါနီၤ, ဖိပိာ်ခွါသ့ၣ်တဖၣ်အသးသမူအဆၢကတီၢ်, ဘၣ်ဆၣ်ဒီးအဝဲမ့ၢ်ဒၣ်မိၢ်တဂၤလၢအကူၣ်တၢ်သ့, အဝဲမိၢ်တဂၤလၢအအိၣ်ဒီးတၢ်သးဒူစ့ၢ်ကီးနီၤ, လၢတၢ်ကီတၢ်ခဲဖးဒိၣ်ဒံးအဆၢကတီၢ်န့ၣ်နီၤ, အဝဲတဝဲန့ၣ် မၤပူၤဖျဲးဝဲဒၣ်အဖိခွါစီၤမိၤၡ့အသးသမူသ့တကးဒံးဘၣ်န့ၣ်နီၤ, အဖိခွါဝဲအံၤန့ၣ်နီၤ ဒိၣ်ထီၣ်ဘၣ်ဝဲဒၣ်လၢစီၤပၤဖၤရိၤနီၤ royal family နီၤ, စီၤလိာ်စီၤပၤ အဟံၣ်ပူၤဃီပူၤအနုၢ်ပူၤစီၤပူၤနီၤ, လၢအပှဲၤဝဲဒၣ်ဒီးတၢ်ကူၣ်သ့လၢမုၢ်တနံၤတဝဲန့ၣ်နီၤ, ဘၣ်တၢ်ကိးလၢကဟဲက့ၤမၤထူၣ်ဖျဲးထီၣ်က့ၤဝဲဒၣ်အပှၤကလုာ်လၢစီၤပၤဖၤရိၤအတၢ်စိာ်မၢကဲကုၢ်လီၤ. အဃိန့ၣ်ဒီပုၢ်ဝဲၢ်နီၤ, မိၢ်နီၢ်ယိၤကဘ့းတဝဲအသိးလီၤနီၤ, သုဝဲသ့ၣ်တဖၣ်လၢလဲၤခီဖျိဒၣ်တၢ်ဒုးတၢ်ယၤနီၤ, သုဘၣ်ဃ့ၢ်ပယီၤ ဒီးသုအိၣ်ဖျဲၣ်ထီၣ်သုဖိမုၣ်ဖိခွါသ့ၣ်တဖၣ်, ဒီးသုဆှၢအီၤ, သုကဟုကယာ်အီၤနီၤ, လၢတၢ်ဆူးတၢ်ဆါအပူၤမ့ၢ်, လၢကျိချံပှာ်သးတၢ်ကီတၢ်ခဲမ့ၢ်, ဒီးတဆီဘၣ်ဆီန့ၣ် သုဟဲတုၤလၢဒဲကဝီၤဒီး တုၤလၢခဲအံၤန့ၣ် သုဟဲတုၤလၢကီၢ်အမဲရကၤမ့ၢ် လၢထံဒိၣ်ကီၢ်လဲၢ်မ့ၢ်နီၤ, အဃိသတးန့ၣ် သုဝဲအါဂၤစ့ၢ်ကီးန့ၣ် သုလီၤဂာ်စ့ၢ်ကီးဒၣ် မိၢ်နီၢ်ယိၤကဘ့း လၢအမ့ၢ်ဝဲဒၣ် စီၤမိၤၡ့အမိၢ်စ့ၢ်ကီးန့ၣ်လီၤ. ဒီးမိၢ်ယဲၢ်ဂၤတဂၤလၢလုၢ်ဒိၣ်ပှ့ၤဒိၣ်န့ၣ်နီၤ, အမ့ၢ်ဝဲဒၣ်နီၤ မိၢ်နီၢ်ဃၤနၤနီၤ, လၢပကိးဝဲဒၣ်လၢ Hannah နီၤ, Hannah တဝဲဒၣ်မ့ၢ်ဝဲဒၣ် စီၤၡမူၤအ့လးနီၤ, Samuel စီၤၡမူၤအ့လးအမိၢ်န့ၣ်လီၤနီၤ. ဒီးမိၢ်နီၢ်ဃၤနၤ Hannah န့ၣ် အဝဲသးလီအဖိနီၤ, အဖိတအိၣ်ဘၣ်နီၤ, အဝဲဃ့ဝဲဒၣ်လၢမဲာ်ထံမဲာ်နိနီၤ, လၢကစၢ်ယွၤမဲာ်ညါနီၤ. အဃိသတးန့ၣ် ပှၤလၢအတၢ်အိၣ်မူလီၤဂာ်ဒ်သိးမိၢ်နီၢ်ဃၤနၤကအိၣ်စ့ၢ်ကီးနီၤ, လၢအသးလီဖိ ဖိတန့ၢ်ဘၣ်နီၤ, ဘၣ်ဆၣ်ဒီးဃ့နီၤ, မိၢ်နီၢ်ဃၤနၤတဝဲန့ၣ်နီၤ, လၢလံာ်တၢမိၤၡ့ sorry လံာ်တၢၡမူၤအ့လးအဆၢဒိၣ် 1 အဆၢဖိ 17 ဖဲန့ၣ်န့ၣ်နီၤ, နကထံၣ်ဘၣ်ဝဲဒၣ်လၢနီၤ, ကစၢ်ယွၤအၢၣ်လီၤဝဲဒၣ်လၢကဟ့ၣ်ဝဲဒၣ်နီၤ အဝဲန့ၣ် အီၣ်လၢအဖိခွါမ့ၢ်နီၤ, ခီဖျိစီၤအ့လံယၤနီၤ. အဃိသတးန့ၣ်နီၤ, နီၢ်ဃၤနၤတဝဲန့ၣ်နီၤ, အဝဲဃ့တၢ်လၢကစၢ်ယွၤနီၤ, အဝဲမ့ၢ်ဝဲဒၣ်မိၢ်တဂၤလၢနီၤ, အသူၣ်စူၤသးစူၤဒီးအနာ်ဝဲဒၣ်ကစၢ်ယွၤနီၤ, ဃ့ဝဲဒၣ်လၢမဲာ်ထံမဲာ်နိနီၤ, ဒီးအဝဲဒိးန့ၢ်ဘၣ်ဝဲဒၣ်အဖိခွါ စီၤၡမူၤအ့လးနီၤ, အဝဲအၢၣ်လီၤဝဲဒၣ်ကစၢ်ယွၤလၢအမ့ၢ်ဒိးန့ၢ်ဘၣ်အဖိခွါန့ၣ် ကဟ့ၣ်ဝဲဒၣ်လၢကစၢ်ယွၤလီၤ. အဃိန့ၣ် အဝဲဟ့ၣ်ဝဲဒၣ်အဖိခွါစီၤၡမူၤအ့လးလၢကစၢ်ယွၤ, စီၤၡမူၤအ့လးမ့ၢ်ဝဲဒၣ်နီၤ, ပှၤအံၣ်စရ့လးဖိအဝံအဆိကတၢၢ်တဂၤနီၤ, ဒီးနီၢ်ဃၤနၤနီၤ, Hannah တဝဲန့ၣ် လၢခံန့ၣ် အဖိပိာ်ခွါအိၣ်ဒံးခံဂၤ ဒီးအဖိပိာ်မုၣ်အိၣ်ဝဲဒၣ်တဂၤဒံးအဃိန့ၣ် ခဲလၢာ်န့ၣ် အဖိအိၣ်ဝဲဒၣ်ခဲလၢာ်လွံၢ်ဂၤနီၤ. အဃိန့ၣ် တၢ်လၢပှၤဟီၣ်ခိၣ်ဖိထံၣ်လၢတန့ၢ်တသ့ဘၣ်န့ၣ် ဃ့လၢကစၢ်ယွၤနီၤ, ဒ်မိၢ်နီၢ်ဃၤနၤအသိးဒီး နကဒိးန့ၢ်ဘၣ်ဒၣ်တပှၢ်တၢၢ်န့ၣ်လီၤ. ဒီး မိၢ်လုၢ်ဒိၣ်ပှ့ၤဒိၣ်လၢ အဝဲန့ၣ်လံာ်စီဆှံပူၤဃုဂၤတဂၤန့ၣ်နီၤ, Elizabeth နီၤ, Elizabeth လၢအမ့ၢ်ဝဲဒၣ် အ့လံစဘ့းနီၤ, ပကိးဝဲဒၣ်လၢအမ့ၢ်ဝဲဒၣ် ဘျၢတၢ်စီၤယိၤဟၣ်အမိၢ်န့ၣ်လီၤ. ဘျၢတၢ်စီၤယိၤဟၣ်အမိၢ်စ့ၢ်ကီးန့ၣ်နီၤ, အဝဲဒီးအဝၤတဝဲလၢအမ့ၢ်ဝဲဒၣ် စီၤစကၤရံယၤန့ၣ် သးပှၢ်လံနီၤ, ဆိကမိၣ်လၢအဖိတအိၣ်လၢၤဘၣ်နီၤ, ဘၣ်ဆၣ်ဒီးန့ၣ်နီၤ, အဝဲန့ၣ်နီၤ ကစၢ်ယွၤအၢၣ်လီၤဝဲဒၣ်လၢကဟ့ၣ်ဝဲဒၣ်ဖိခွါတဂၤနီၤ. အဃိသတးန့ၣ်နီၤ စီၤစကၤရံယၤန့ၣ် အဝဲတနာ်ဝဲဒၣ် ယမါသးပှၢ်လံ ဖိကအိၣ်သ့လၢကျဲဒ်လဲၣ်. ဘၣ်ဆၣ်ဒီးနီၤ အဝဲမၤဒၢထီၣ်န့ၣ် အဝဲတဲအသ့ဘၣ်နီၤ, စံးတၢ်န့ၣ် အကလုၢ်န့ၣ်အုၣ်အါနီၤ, တတဲအါဘၣ်နီၤ, တုၤလၢအဖိခွါစီၤယိၤဟၣ်အိၣ်ဖျဲၣ်လီၤဒီးကိးဝဲဒၣ်အမံၤလၢစီၤယိၤဟၣ်ဒ်ကလူးကၤဘြံၤလးတဲဝဲအသိးမးန့ၣ်နီၤ, အဝဲက့ၤတဲထီၣ်က့ၤအသ့. ဖဲန့ၣ်နကထံၣ်ဘၣ်ဒၣ် အ့လံစဘ့းနီၤ, အမ့ၢ်ဝဲဒၣ်နီၤ မိၢ်တဂၤလၢ အိၣ်ဒီးတၢ်နာ်လၢကစၢ်ယွၤအပူၤ ကစၢ်ယွၤတဝဲန့ၣ်နီၤ favor ဝဲဒၣ်အီၤ, ကစၢ်ယွၤအဲၣ်ဘၣ်ဝဲဒၣ်အီၤ ဒီးဟ့ၣ်ဝဲဒၣ်ဖိခွါတဂၤလၢအကဟဲလၢကစၢ်ခရံာ်အမဲာ်ညါ လၢအကဘျၢတၢ် လၢအကဒါလီၤပာ်စၢၤဒၣ်ကျဲလၢကစၢ်ခရံာ်အဂီၢ်နီၤ. အဃိသတးန့ၣ် သုဝဲစ့ၢ်ကီးန့ၣ် သုကဲထီၣ်ဒၣ်မိၢ်လၢ အဒုးအိၣ်ဖျဲၣ်ထီၣ်ဒၣ်ဖိမုၣ်ဖိခွါသ့ၣ်တဖၣ်လၢအမၤဒၣ်တၢ်သးခုကစီၣ် ဒ်ဘျၢတၢ်စီၤယိၤဟၣ်အသိးသ့ဝဲဒၣ်န့ၣ်လီၤ. ဒီးမိၢ်နွံဂၤတဂၤန့ၣ်နီၤ မ့ၢ်ဝဲဒၣ် မိၢ် Mary နီၤ, လၢအမ့ၢ်ဒၣ်နီၢ်မၤရံ လၢအမ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်အမိၢ်န့ၣ်လီၤ. နီၢ်မၤရံမ့ၢ်ဝဲဒၣ်ပိာ်မုၣ်တဂၤလၢကစၢ်ယွၤအဲၣ်ဝဲဒၣ်အီၤ, ကစၢ်ယွၤအဲၣ်ဝဲဒၣ်အီၤအဃိန့ၣ် ကစၢ်ယွၤတဝဲဃုထၢအီၤလၢအကဘၣ်မ့ၢ်ဒၣ်ပိာ်မုၣ်တဂၤလၢနီၤ ဒၢထီၣ်ဝဲဒၣ်နီၤ ကစၢ်ခရံာ်ဒၣ်ဝဲ. တကးဒံးဘၣ် အဝဲမ့ၢ်ဒၣ်ပိာ်မုၣ်တဂၤလၢအိၣ်ဒီးတၢ်နာ်နီၤ, ဒီပုၢ်ဝဲၢ် အဝဲနၢ်ဟူဝဲဒၣ် ကလူးကၤဘြ့လးနီၤ အကလုၢ်နီၤ လၢအဝဲကဘၣ်တၢထီၣ်န့ၣ်နီၤ အဝဲပျံၤတၢ် အဝဲဘၣ်ယိၣ်တၢ်နီၤ, ဒီးစိၤခံခါဆၢကတီၢ်ဖဲန့ၣ်န့ၣ်နီၤ နဒၢထီၣ်နဝၤမ့ၢ်တအိၣ်ဘၣ်န့ၣ် ပှၤကွံာ်သံနၤလၢလၢၢ်ဒၣ်လဲာ်သ့, ဘၣ်ဆၣ်ဒီးအဝဲအိၣ်ဒီးတၢ်နာ် တကးဒံးဘၣ်န့ၣ် အဝဲဒိသူအသးလၢကစၢ်ယွၤနီၤ အဘီအမုၢ်အဂီၢ်နီၤ, မ့တမ့ၢ်လၢနီၢ်မၤရံအဃိန့ၣ်နီၤ တၢ်လၢပှၤခရံာ်ဖိန့ၣ် မ့ၢ်မနုၤလဲၣ်န့ၣ် တမ့ၢ်လၢအကကဲထီၣ်ဘၣ်နီၤ, လၢတၢ်န့ၣ်အဃိန့ၣ် မိၢ်နီၢ်မၤရံနီၤ Mary မ့ၢ်စ့ၢ်ကီးဒၣ် ပိာ်မုၣ်လုၢ်ဒိၣ်ပှ့ၤဒိၣ် ဒီးမိၢ်လုၢ်ဒိၣ်ပှ့ၤဒိၣ်လၢ ပထံၣ်န့ၢ်ဝဲဒၣ်လၢ လံာ်စီဆှံတၢ်ကွဲးအပူၤ ဒီး မ့ၢ်ဝဲဒၣ်ပှၤတဂၤလၢကစၢ်ယွၤအဲၣ်ဝဲဒၣ်အီၤန့ၣ်လီၤ. အဃိန့ၣ် ဒီပုၢ်ဝဲၢ်သ့ၣ်တဖၣ်နီၤ လီၤဆီဒၣ်တၢ်ပိာ်မုၣ်ပိာ်မၢၤ ဒီးပဝဲလၢအကဲဒၣ်မိၢ်သ့ၣ်တဖၣ်န့ၣ်နီၤ ပကဘၣ်မ့ၢ်ဝဲဒၣ်ပှၤလၢသူၣ်ဒူသးဒူ ဒ်စီၤမိၤၡ့အမိၢ်နီၢ်ယိၤကဘ့ၣ်အသိးနီၤ, ပကဘၣ်မ့ၢ်စ့ၢ်ကီးဝဲဒၣ်ပိာ်မုၣ်သ့ၣ်တဖၣ်လၢအိၣ်ဒီးတၢ်နာ်ဒ်နီၢ်မၤရံအသိးနီၤ, ပကဘၣ်မ့ၢ်စ့ၢ်ကီးဝဲဒၣ်ပိာ်မုၣ်သ့ၣ်တဖၣ်လၢနီၤ သးအိၣ်ဒိသူၣ်အသး ဒီးသးအိၣ်ဟ့ၣ်လီၤဝဲဒၣ်နီၤ အဖိလၢကစၢ်ယွၤအဘီအမုၢ်အဂီၢ်ဒ်မိၢ်နီၢ်ဃၤနၤနီၤ, ဟဲနၤလၢအမ့ၢ်ဒၣ် စီၤၡမူၤအ့လးအမိၢ်အသိးန့ၣ်လီၤ. အဃိသတးန့ၣ် အဝဲအံၤန့ၣ်မ့ၢ်ဒၣ်မိၢ်လုၢ်ဒိၣ်ပှ့ၤဒိၣ်နွံဂၤနီၤ, ပိာ်မုၣ်လုၢ်ဒိၣ်ပှ့ၤဒိၣ်နွံဂၤလၢလံာ်စီဆှံပူၤန့ၣ်လီၤ. ယဆၢမုၢ်လၢ်လၢသုဒိကနၣ်တၢ်ဝံၤန့ၣ် ကကဲဘျုးဝဲဒၣ်လၢသုဂီၢ်, ဒီးသုကမ့ၢ်စ့ၢ်ကီးဒၣ်ပိာ်မုၣ်သ့ၣ်တဖၣ်လၢ ပာ်လုၢ်ပာ်ပှ့ၤလိာ်သး ဒ်ကစၢ်ယွၤဟ့ၣ်ပှၤက့ၢ်ဂီၤလၢအလီၤဆီ, ကစၢ်ယွၤဟ့ၣ်ပှၤနီၤ တၢ်လၢအလီၤဆီန့ၣ်မ့ၢ်ဒၣ်နီၤ ပအိၣ်ထီၣ်ဝဲဒၣ်ဟုးသးသ့နီၤ, ပဒၢထီၣ်သ့, ပအိၣ်ဒီးပဖိ, ဒီးကစၢ်ယွၤဟ့ၣ်ပှၤသးလၢအအဲၣ်တၢ်တကးဒံးဘၣ်န့ၣ်နီၤ, သးလၢအကဟုကယာ်တၢ်, ဘၣ်ဆၣ်ဒီးကစၢ်ယွၤဟ့ၣ်စ့ၢ်ကီးပှၤတၢ်သူၣ်ဒူသးဒူန့ၣ်လီၤ. အဃိန့ၣ် မ်ယွၤဆိၣ်ဂ့ၤပိာ်မုၣ်ကိးဂၤဒဲး, မ်ယွၤဆိၣ်ဂ့ၤဒၣ်မိၢ်ကိးဒံနီၢ်ဂၤဒဲးန့ၣ်တက့ၢ်. တဘၣ်သးပ့ၤနီၣ် subscribe ဝဲဒၣ်လၢ YouTube channel တက့ၢ်, follow စ့ၢ်ကီးဝဲဒၣ် The Karen Post page န့ၣ်တက့ၢ်နီၤ. တၢ်ဘျုး, မ်ယွၤဆိၣ်ဂ့ၤသုနီၤ, ဒီးကွၢ်က့ၤသုကိးဒံနီၢ်ဂၤဒဲးန့ၣ်တက့ၢ်.